တနၤညါအံၤ နီၢ်ထံၣ်လိာ်ကဒီးသးလၢတံသုးက့ယဲၢ်လၢ ကီၢ်လါညူ တၢ်ကစီၣ်အပူၤ, တနံၤညါန့ၣ်နီၢ် တံသုးက့ယဲၢ် သးအိၣ်ဆၢဂ့ၤဆၢဝါဘၣ်, အဆိကတၢၢ်န့ၣ် ဆၢဂ့ၤဆၢဝါဘၣ် ပှၤကွၢ်တၢ်ဖိ ပှၤဒိကနၣ်တၢ်ဖိ, ဒီးပပှၤကလုာ် လၢအအိၣ်လၢတၢ်လီၢ်ယံၤတၢ်လီၢ်ဘူးခဲလၢာ်ခဲဆ့ ဒီးကမၤမုာ်အီၣ်ဝံၣ် ကအိၣ်ဖှံအိၣ်ညီ, ကနၢၤဒုၣ်နၢၤဒါ ကဃူလိာ်ဖိးလိာ် ဒီးကလဲၤထီၣ်လဲၤထီ, န့ၣ်မ့ၢ်တံသုးက့ယဲၢ် အတၢ်ဆၢမုၢ်လၢ်ဆၢထံၣ်ဆၢနၢ်ဟူ, ဒီးဆၢဂ့ၤဆၢဝါဘၣ်ယပှၤကလုာ်ကညီဖိ တကတီၢ်ဃီဃုာ်ဒီးကလုာ်ဒူၣ်ဖိခဲလၢာ်န့ၣ်လီၤ. ဒီးတချုးလၢတံသုးက့ယဲၢ်ဟ့ၣ်ထီၣ်ဒံးတၢ်ထံၣ် တံသုးက့ယဲၢ်အဲၣ်ဒိးတဲကါလီၤ. ပမ့ၢ်က့ၤကွၢ်လၢတၢ်အိၣ်သးမုၢ်မဆါတနံၤအံၤဒ် တၢ်သီၣ်တၢ်သဲအါမံၤလီၤ. ဒီးတၢ်သီၣ်တၢ်သဲအါမံၤလီၤ. နကနၣ်လၢစုစံၣ်ဒီးသီၣ်, နကနၣ်လၢနၢ်စံၣ်ဒီးသီၣ်, နၢ်လၢနၢ်ထွဲဒီးသီၣ်, နၢ်လၢလီၢ်ခံဒီးသီၣ်, လၢမဲာ်ညါဒီးသီၣ်လီၤ. နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤ, တံသုးက့ယဲၢ်အဲၣ်ဒိးတဲဒ်လီၤ. နီၣ်ဂံၢ်တၢတဘီ, တၢ်သီၣ်ဒ်လဲၣ်သီၣ်သီၣ်, တၢ်သဲဒ်လဲၣ်သဲသဲ, သးဟးဂီၤတဂ့ၤ, သးဒ့ဒီတဂ့ၤ, လီၤဘှံးတဂ့ၤ, ပကတုၤဒၣ်တၢ်လၢပဖီတၢၣ်, ဘၣ်ဆၣ်နာ်က့န့ၣ် နီၢ်လၢပဒီပုၢ်ဝဲၢ် နီၢ်ပခိၣ်ပနၢ် လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒ်ပစံးတ့ၢ်အသိး ပသုးခိၣ်အဲၣ်စ့ဝါမ့ၢ်ဂ့ၤ, ဒီး ပသုးခိၣ်ဖုချၢၣ်မ့ၢ်ဂ့ၤ, ဃုာ်ဒီးအတံၤသကိး ပလါမၤသကိးလၢခဲလၢာ်ခဲဆ့, တဘျီန့ၣ်အိၣ်လၢ KTLA ဒီးက့ၤမၤသကိးက့ၤတၢ်ဒီး ပကရၢမိၢ်ပှၢ်, မ့မ့ၢ်ယဲတဂၤယတၢ်ထံၣ်တၢ်ဆိကမိၣ်, ဒီးယတၢ်အဲၣ်ဒိးစံးဒ်အံၤလီၤ. မၤတၢ်ဖဲလဲၣ်တဖုဂ့ၤတဒူၣ်ဂ့ၤတထၢဂ့ၤန့ၣ်, မ့မ့ၢ်လၢပှၤကလုာ်အဂီၢ်န့ၣ်, ယတတြီဘၣ်, ဒီးယတဒုးဒွဲၣ်စံးအီၤဘၣ်. တၢ်အရ့ဒိၣ်လၢခဲအံၤန့ၣ်, သုးမီၤစိရိၤ လၢအမ့ၢ်ဝဲစ့ၢ်ကီး စစ်အာဏာရှင်တဖုအံၤကလီၤမၢ်, ဒီးအကျဲကကတၢၢ်အဂီၢ်လီၤ. အဝဲန့ၣ်န့ၣ် ပဟ့ၣ်ဂံၢ်ဘါ 100% ပသုးမုၢ်ဒိၣ်ကိးဖုဒဲး ကိးလိာ်ဒဲး ကိးတီၤဒဲးလီၤ. တမ့ၢ်စီၤသူစီၤဝါမး ပတယၢၤထီၣ်ဘၣ်. ပပှၤကလုာ်, ပှၤကလုာ်စံးတၢ်န့ၣ် တမ့ၢ်ထဲလၢ ကညီဖိမးဒီးပပှၤကလုာ်တမ့ၢ်, ပှိၢ်ဖိ စှီၤဖိမ့ၢ်ပကလုာ်တကလုာ်ဃီ, မိၢ်ထံကဲၤကၢၤကဲၤဘါမ့ၢ်ပှၤတကလုာ်ဃီ, ပဖီဒီး ပတၢ်စုကဝဲၤအံၤန့ၣ် ပမ့ၢ်သ့ၣ်ညါလၢပကမၤန့ၢ်က့ၤပတၢ်ခွဲးတၢ်ယာ်, ဒီးပဖီတၢၣ် ပတၢ်မုၢ်လၢ်ကွၢ်စိန့ၣ် မ့ၢ်တၢ်လၢပှဲၤလၢပဝဲထံဖိကီၢ်ဖိအဂီၢ်လံ. မ့ၢ်အိၣ်လၢဒၢးဆၢခိၣ်တနီၤ ဒၢးဆၢလာ်နီၤ ဒၢးကပိာ်နီၤ ဒၢးကပၤနီၤဂၤန့ၣ်ဒီး မ့ၢ်ကွၢ်ဆၢၣ်မဲာ် အဒုၣ်အဒါ အိၣ်လၢဟံၣ်လီၢ်ခံအဒီးမ့ၢ်ပှၤလၢအခီၣ်က့, အိၣ်လၢဟံၣ်ဆၢခိၣ်မ့ၢ်ပှၤလၢအခီၣ်က့, အိၣ်လၢဟံၣ်အနၢၣ်အဒီးခီၣ်က့ မ့ၢ်ပှၤခီၣ်က့, အိၣ်လၢ ဟံၣ်အထွဲတပၤမ့ၢ်ပှၤခီၣ်က့န့ၣ်ဒီး မ့ၢ်တၢ်လၢအလၢပှဲၤလၢပဝဲ ထံဖိကီၢ်ဖိသ့ၣ်တဖၣ်အဂီၢ်လီၤ. ပတအိၣ်ဒီးတၢ်ဒူၣ်တၢ်ဆၢလၢအဝဲသ့ၣ်အဖီခိၣ်ဘၣ်. ဖဲပမၤသ့ပမၤန့ၢ်ပဟ့ၣ်ဂံၢ်ဘါလီၤ. မ့မ့ၢ်တံသုးက့ယဲၢ်ဒီး တၢ်အရ့ဒိၣ်လၢပပှၤကလုာ်အဒုၣ်အဒါ လၢဒ်အမ့ၢ်စ့ၢ်ကီးစံးတဖုကလီၤမၢ်အဂီၢ်န့ၣ် ပဝဲထံဖိကီၢ်ဖိပမုၢ်လၢ်အဒိၣ်ကတၢၢ်, ဒီးပဆၢဂ့ၤဆၢဝါဘၣ်ပသုးမုၢ်သံၣ်ဘိ ကိးကဖုဒဲး ကိးဒူၣ်ဒဲး, ပတအိၣ်ဒီးတၢ်ဒူၣ်တၢ်ဆၢလၢ ပသုးမုၢ်သံၣ်ဘိအဖီခိၣ်ဘၣ်. လဲၤတဖုဂ့ၤတဖုဂ့ၤ တလိၣ်ဂ့ၤတလိၣ်ဂ့ၤ တတီၤဂ့ၤတတီၤဂ့ၤ, မ့မ့ၢ်လၢ ပှၤကလုာ်အဂီၢ်, ပပှၤကလုာ်ကထူၣ်ဖျဲးလၢကုၢ်အဂီၢ်လီၤ. ပပှၤကလုာ် အတၢ်မုၢ်လၢ်တၢ်ကွၢ်စိအတၢ်မံမီၢ်ကလၢထီၣ်ပှဲၤထီၣ်အဂီၢ်ဒ်န့ၣ်, အဝဲန့ၣ် ပတအိၣ်ဒီး တၢ်ပဲာ်ထံနီၤဖးလၢအဖီခိၣ်ဘၣ်. ဒီးဖဲပမၤသ့ ပမၤန့ၢ် ပကဟ့ၣ်ဂံၢ်ဘါ, ပကဆီၣ်ထွဲ, ဖဲပမၤန့ၢ်မၤသ့, ပမၤမ့ၢ်တန့ၢ်မ့ၢ်တသ့သ့ၣ်တဖၣ်, ဒီးကဘၣ်ထုကဖၣ်လၢအဝဲသ့ၣ်အဂီၢ်. အရ့ဒိၣ်ကတၢၢ်လၢ ကညီဖိအံၤဘၣ်စၢဖှိၣ်သွံလီၤ. ပတဲဒ်လဲၣ်တဲတဲ မၤဒ်လဲၣ်မၤမၤလီၤ. တၢ်လၢပမၤအီၤတခါဒီးပလဲၤတခါ ပမ့ၢ်သ့ၣ်ညါဖီတၢၣ်ပလဲၤလိၤလိၤန့ၣ် ပတတုၤဘၣ်န့ၣ် တသ့နီတဘျီဘၣ်. ပတမၤနၢၤတၢ်တသ့ဘၣ်. ကဘၣ်မၤနၢၤတၢ်ဃါမနုၤလီၤ. ယနာ်သပှၢ်ကတၢၢ်လၢ တၢ်တဝီညါအံၤ တၢ်တကတီၢ်ညါအံၤ ကညီဖိကမၤနၢၤတၢ်ဃါပနၢ် မ်တဘၣ်အိၣ်လၢၤဒီးတၢ်ဒူၣ်တၢ်ဆၢ, တၢ်ဝ့ၢ်ဖးသိသး, တၢ်တဲဆူးတဲဆါလိာ်သးတဂ့ၤ. အရ့ဒိၣ်လၢတၢ်ပျၢ်လိာ်တၢ်ဂံၢ်စၢ်ဘါစၢ် ဒီးတၢ်ပျၢ်လိာ်သးတၢ်ကမၣ် ဒီးတၢ်လဲၤသကိးမၤသကိး ဟံးလိာ်စု ထွဲထီၣ်သကိး ဒီးမၤသကိးန့ၣ် ကမ့ၢ်တၢ်ဂ့ၤလၢပပှၤကလုာ်အဂီၢ် ဒီးမ့ၢ်ဝဲကျဲတဘိလၢ ကတုၤလၢဖီတၢၣ်အဂီၢ်လီၤ. သုတမ့ၢ်လၢ နၤဒိၣ်စိယၤဒိၣ်စိ, နၤဘၣ်ယၤတဘၣ်, နၤသ့ယၤတသ့န့ၣ်, မ်သုတအိၣ်လၢပပှၤကလုာ်ပူၤလၢၤတဂ့ၤ. မ့မ့ၢ်တခီသူၣ်ထီၣ်သကိးန့ၣ် တၢ်နာ်န့ၢ်လိာ်သး, ဒီးတၢ်ပာ်လုၢ်ပာ်ပှ့ၤလိာ်သး, ဒီးတၢ်လဲၤလၢညါလိာ်သး, ဃူဃူဖိးဖိး လၢ တၢ်ပညိၣ်တခါဃီ, တၢ်တိာ်တခါဃီ, ဒီးတၢ်မံမီၢ်တခါဃီ, ဒီးတၢ်ကွၢ်စိတခါဃီန့ၣ်, ပဝဲထံဖိကီၢ်ဖိ ပကသူၣ်မံသးမုာ် ဒီးပကသူၣ်ခုသးခု. မ့မ့ၢ်လၢပဖီၣ်တၢ်စုကဝဲၤ, ပမ့ၢ်အိၣ်တၢ်ထံၣ်ဂၤတဲာ်ဂၤတီၤဂၤညိဂၤဆီဂၤလိာ်, ပုၢ်တဲဝဲၢ်ဝဲၢ်တဲပုၢ်, ပုၢ်ဃါဝဲၢ်ဝဲၢ်ဃါပုၢ်, တမ့ၢ်ဖီတၢၣ်အကျဲဘၣ်, ဒီးတမ့ၢ်စ့ၢ်ကီးတၢ်လၢကလဲၤဆူတၢ်မၤနၢၤအကျိၤအကျဲဘၣ်. အဃိသတးန့ၣ် အဝဲန့ၣ်မ့ၢ်တံသုးက့ယဲၢ်တဂၤအတၢ်ကွၢ် အတၢ်ကနၣ် အတၢ်ပဲာ်ထံနီၤဖး. တၢ်ခံဘီတဘီ, တဘျီတခီၣ် ဒ်အပူၤကွံာ်ယတဲလံ, ပဝဲထံဖိကီၢ်ဖိနာ်က့ တဘျီတခီၣ်ပလိၤစ့ၢ်ကီး ဒီးပသုးမုၢ်သံၣ်ဘိတနီၤ တဘျီတခီၣ်ကလိၤစ့ၢ်ကီး, ပခိၣ်နၢ်တနီၤဒီးတဘျီတခီၣ်ဒီးကလိၤစ့ၢ်ကီး, နာ်က့ဒ်လဲၣ်ဒ်လဲၣ်ဂ့ၤ လိၤဂ့ၤဒ်လဲၣ်ဂ့ၤ တစဲၤခံဒံးဘၣ်. ပတၢ်ကသါအိၣ်ဒံး, တၢ်ဆၢကတီၢ်အိၣ်ဒံး, တၢ်ခွဲးတၢ်ယာ်အိၣ်ဒံး, လၢပကကွၢ်တၢ် ပကနၣ်တၢ် ဒီးပကမၤဘၣ်မၤသ့က့ၤတၢ်, ဒ်ပသုးရိၣ်မဲခိၣ်ကျၢၢ်ခံ စီၤဘီစီၤဟဲတဲဝဲအသိးလီၤ, စီၤဘီကၠီၤဟဲတဲဝဲအသိးလီၤ. တၢ်ကမၣ်န့ၣ် မ့ၢ်ဝဲတၢ်ဘၣ်သရၣ်လီၤ. တၢ်ကမၣ်န့ၣ် ဒုးထံၣ်က့ၤပှၤတၢ်အဘၣ်လီၤ. တၢ်တခါမ့ၢ်တကမၣ်န့ၣ် မ့ၢ်တကမၣ်န့ၣ် ပဆိကမိၣ်လၢအဘၣ်ထီဘိလီၤ. အဃိသတးန့ၣ်ဒီး တၢ်ကမၣ်န့ၣ်မ့ၢ်တၢ်ဘၣ်သရၣ်လီၤ. ဒီးတၢ်ဘၣ်န့ၣ် ကဘၣ်အါ, တၢ်ကမၣ်န့ၣ်ကဘၣ်စှၤ. အဝဲန့ၣ်န့ၣ်မ့ၢ်တၢ်တခါလၢ ပပှၤကလုာ် ကြၢးထံၣ် ကြၢးအိၣ်မူမၤထွဲ နၤမ့ၢ်ဂ့ၤ ယၤမ့ၢ်ဂ့ၤ, ပတလၢတပှဲၤဘၣ်. ပကသ့မ့ၢ်ပှၤလၢ အရ့ဒိၣ်န့ၣ် ပျၢ်လိာ်သးတၢ်ကမၣ်. ပမ့ၢ်က့ၤကွၢ်လၢပဝဲပတၢ်စူၢ်တၢ်နာ်န့ၣ် တဲလၢ ပှၤတဂၤလၢအတၢ်အိၣ်မူပူၤမ့ၢ်အိၣ်ဒီး တၢ်စၢဃာ်ပှၤဂၤတၢ်ကမၣ်လၢသးကံၢ်ပူၤတဘိယူၢ်ဃီန့ၣ်, ပှၤဝဲန့ၣ်တၢ်အိၣ်မူဒီတစိၤန့ၣ် ဘီၣ်ထီၣ်ညီထီၣ်တသ့ဘၣ်. ဒီးအတံၤသကိးစ့ၢ်ကီး လၢတၢ်ကရ့ဒီးအီၤမၤသကိးတၢ်ဒီးန့ၣ် ကစှၤဝဲ. အဃိသတးန့ၣ် ဒ်သိးပကဘီၣ်ထီၣ်ညီထီၣ်အဂီၢ်န့ၣ် ပကဘၣ်သ့ပျၢ်စ့ၢ်ကီးပှၤဂၤတၢ်ကမၣ်, ဒီးသ့ဃုန့ၢ်စ့ၢ်ကီး, သ့ဃုထံၣ်န့ၢ်စ့ၢ်ကီးပှၤဂၤတၢ်ဂ့ၤ, ဒီးသ့ဝံစိာ်ယီၤစိာ်လိာ်သးတၢ်ဝံတၢ်ယိး, အဝဲန့ၣ်မ့ၢ်တၢ်တခါလၢ ပကမၤန့ၢ်က့ၤ ပဖီတၢၣ်, ဒီးပကမၤကတၢၢ်ကွံာ်တၢ်သူၣ်ကံၢ်သးကါအကျဲ, ဒီးပကသူၣ်ထီၣ်က့ၤတၢ်လၢအလဲၤထီၣ်လဲၤထီအဂီၢ်, အဝဲန့ၣ်မ့ၢ်တံၤသုးက့ယဲၢ်တဂၤအတၢ်ပဲာ်ထံနီၤဖး. ဒီးဒ်န့ၣ်အသိး တၢ်သၢခါတခါ ပမ့ၢ်က့ၤကွၢ်မုၢ်မဆါတနံၤ social media ပဒီပုၢ်ဒီဝဲၢ်အါဂၤတဲ တကးဒံးဘၣ်အမဲာ်ညါ, ပမ့ၢ်က့ၤကွၢ်သုးက့လွံၢ်န့ၣ် တလီၢ်လီၢ်တလီၢ်လီၢ်တလီၢ်လီၢ်လီၤ. ယမ့ၢ်ကွၢ်ယ message န့ၣ် ပှၤဆှၢန့ၢ်ယၤထီဘိလီၤ ဘၣ်ဃးလၢသုးက့လွံၢ်တၢ်ဂ့ၢ်, ဘၣ်ဃးလၢ ပဒိၣ်အဲၣ်နၤအတၢ်ဖံးတၢ်မၤ, ဒီး ခိၣ်နၢ်တဘျုးဂၤလၢသုးက့လွံၢ် သးဟ့ဝဲ KTLA, သးဟ့ဝဲဒၣ် တၢ်လၢကြၢးသးဟ့အဒုၣ်ဒါ ကြၢးမၤဒုၣ်ဒါန့ၣ် တသးဟ့ဝဲဘၣ်. ကဒဲကဒဲသးဟ့လိာ်သး, ဒီးထံဖိကီၢ်ဖိဘၣ်ပျံၤဘၣ်ဖုး ထံဖိကီၢ်ဖိဟးဘၣ်က့ၤမဲာ်သူမဲာ်ပိာ်လၢဆဲမဲာ်ပိာ်, ဒီးထံဖိကီၢ်ဖိဘၣ်ကီဘၣ်ခဲ. အဃိသတးန့ၣ် အဆၢကတီၢ်ဘၣ်ကီးလံလၢ ပှၤကညီဖိအံၤကဘၣ်ဃူလိာ်သးဒီးကဘၣ်မၤန့ၢ်က့ၤတၢ် အပှၤကလုာ်တၢ်ခွဲးတၢ်ယာ်ဒီးကဘၣ်မၤန့ၢ်က့ၤထံကီၢ်, ပထံပကီၢ်မ့ၢ် ပတၢ်ဃူတၢ်ဖိးမ့ၢ်အိၣ်, ဒီးပထံဖိကီၢ်ဖိမ့ၢ်ဃူပှၤဆီၣ်ပှၤ, ဒီးပကမ့ၢ်ခိၣ်နၢ်တဂၤလၢအအိၣ်ဒီးအလုၢ်အပှ့ၤဒီးတကးဒံးဘၣ်မ့ၢ်ဧါ, ပကအိၣ်ဒီးပစိကမီၤလၢပဒုၣ်ပဒါသ့ၣ်တဖၣ်အဖီခိၣ်လီၤ. မ့မ့ၢ်ပကမၤအၢက့ၤပထံဖိကီၢ်ဖိ ပဒူၣ်ဖိထၢဖိ ပှၤလၢပဃၢၤန့ၣ် မ့ၢ်တၢ်တခါလၢ ပဟ့ၣ်ဆူၣ်ထီၣ်က့ၤပဒုၣ်ပဒါအဂံၢ်အဘါ ဒီးပဒုၣ်ပဒါန့ၣ် အိၣ်လၢတၢ်လီၢ်ခံဒီးကနံၤ, ဒီးလၢခံကတၢၢ်န့ၣ်ဒီး ပဖိမုၣ်ဖိခွါသ့ၣ်တဖၣ်န့ၣ် ကကဲထီၣ်ပှၤကုၢ်လီၤ. ကကဲထီၣ်ပဒုၣ်ပဒါကုၢ်လီၤ. ဒီးသုတကဲထီၣ်ပဒုၣ်ပဒါကုၢ်တဂ့ၤအဂီၢ်ဒီး ဖဲဆၢကတီၢ်ခဲအံၤ ကိၢ်ကိၢ်လၢၤလၢၤ လၢ ပဒုၣ်ပဒါ အဂုာ်ဃံဃိးကဒါက့ၤအီၤခဲအံၤ, အိၣ်ဒီးတၢ်ဂံၢ်စၢ်ဘါစၢ်ခဲအံၤန့ၣ် ပကသ့ဃူလိာ်က့ၤသးဒီးပထံဖိကီၢ်ဖိဒီးပသုးမုၢ်သံၣ်ဘိဒီး ပကလဲၤသကိးက့ၤဃူဃူဖိးဖိးန့ၣ် မ့ၢ်ပတၢ်မၤနၢၤအကျဲလီၤ. ဒီးဒ်န့ၣ်အသိး ဒ်သိးယတဲမ့ၢ်ကလီၤ, ပှၤကိးဂၤဒဲးယအဲၣ်, သုးမုၢ်ကိးဖုဒဲးယလီၤကီ, ယတအိၣ်ဒီးတၢ်ဒူၣ်တၢ်ဆၢဘၣ်. သုးက့ဖဲလဲၣ်တဘ့ၣ် မ့ၢ်ယသုးက့, ကီၢ်ရ့ၣ်ဖဲလဲၣ်တဘ့ၣ် ယကီၢ်ရ့ၣ်, ကီၢ်ဆၣ်ဖဲလဲၣ်တဘ့ၣ် ယကီၢ်ဆၣ်လီၤ. ဘၣ်ဆၣ်နာ်က့န့ၣ် ပလိၣ်ဘၣ်က့ၤလၢပပှၤကလုာ်န့ၣ် ကအိၣ်ဃူအိၣ်ဖိးလၢအဆိအချ့န့ၣ်တက့ၢ်. န့ၣ်မ့ၢ်ဝဲတံသုးက့ယဲၢ်အတၢ်ဟ့ၣ်ထီၣ်တၢ်ထံၣ် ဒီးတၢ်ပဲာ်ထံနီၤဖးလၢတဆံးတက့ၢ်လၢ ဟးဒီးကတီၢ်န့ၢ်ဝဲန့ၣ်လီၤ. မ်ပှၤဒိကနၣ်တၢ်ဖိဘၣ်ဆိၣ်ဂ့ၤတက့ၢ်. မ့ၢ်ကမၣ်ဘၣ်တခီ ယတၢ်ထံၣ် ယတၢ်ဆိကမိၣ် ယတၢ်ပဲာ်ထံနီၤဖး မ့ၢ်ကဲထီၣ်တၢ်ကီတၢ်ခဲ မ့ၢ်တကြၢးတဘၣ် ဒီးမ့ၢ်တကဲထီၣ်တၢ်ဂံၢ်တၢ်ဘါဒီးပျၢ်ဘၣ်စ့ၢ်ကီး ပတၢ်ကမၣ်တက့ၢ်. ပတလၢတပှဲၤဘၣ်, ပတဂၤပမဲာ်တဝးကိးသးတဝးယီၤဘၣ်, ဒီးပတလၢတပှဲၤပတသ့တဘၣ်ခဲလၢာ်ဘၣ်. ပှၤအါဂၤမးဒီးကဲထီၣ်လိၣ်ထီၣ်တၢ်သ့ ဘုအါဖျၢၣ်ဒီးကဲထီၣ်သုးဖိမ့ၢ်ဖိသ့လီၤ. တံသုးက့ယဲၢ်အတၢ်ဟ့ၣ်ထီၣ်တၢ်ထံၣ်ဒီးတၢ်ပဲာ်ထံနီၤဖးလၢကတီၢ်နီၣ်ရံၣ်မ့ၢ်ဒၣ်ထဲလီၤ. မ်ပှၤဒိကနၣ်တၢ်ဖိဘၣ်ဆိၣ်ဂ့ၤတက့ၢ်. နၤလၢအဂ့ၤ.